สวัสดีค่ะ ဂီၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်နီၤ, တဂီၤညါ ပဟဲဃုဝဲဒၣ်လၢမဲၢ်လးပကျိနီၤ, ပဟဲသၢဂၤနီၤ, အဝဲ ဃုကွၢ်ဘၣ်တနံၤညါ မ့ၢ်အီၣ်ဘၣ်တအီၣ်ဘၣ်တသ့ၣ်ညါဘၣ်နီၤ, အတၢ်နံၤညါဒီးဝဲ တပာ်နီတဂၤဘၣ် အဝဲ ပကွၢ်သၢဂၤလၢာ်လီၤမး, တၢ်နံၤညါပကကွဲးတၢ်အိၣ်သးကမၤဒ်လဲၣ် ခိးကွၢ်ကၠူၣ်နီၤ တမူတကိးကွၢ်ဒဲးနီၤ, ဟ့ၣ်ဂံၢ်ဟ့ၣ်ဘါပှၤက့နီၤ, ကဲ ဒီပုၢ်ဝဲၢ် ကိးlikeကိးshareမ့ၢ်န့ၣ်, ပကစးကလဲၤဝဲဒၣ်လီၤ ဒီပုၢ်ဝဲၢ်နီၤ, ခိးကွၢ်နီၤ ဒီပုၢ်ဝဲၢ်တနံၤညါ တၢ်အိၣ်သးကမၤသးဒ်လဲၣ်န့ၣ် အီၣ်ဘၣ်တအီၣ်ဘၣ်တသ့ၣ်ညါဘၣ်နီၤ, လဲၤသၢဂၤဒီး ကထီယၤလူထးဒ် လဲၤလံ ဒီပုၢ်ဝဲၢ်နီၤ, လဲၤထီၣ်ဝဲဒၣ်, အိၣ်တၢ်လၢခုၣ်ထံဘိဂ့ၤမးမးနီၤ, အိၣ်သးသွံလၢလၢမၤ မၤသးလဲၤဝံၤယါ, ဝံၤအီၤဝံၤဘၣ် စးကွၢ်ဘ့ၣ်ခ့ဘ့ၣ်နီၤ, မၤတၢ်ဒိး အိၣ်န့ၢ်ဘၣ်ဒီး, တဒၢးပှၤလဲၤ, ဒီးဒိၣ်, ဟါ, သ့ၣ်ညါယ့ၢ်ဘၣ်, ထုးခီၣ်ကံလီၤမၤလၢန့ၣ်ပၢ်န့ၣ်, ဝါသွါ, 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 ကျိယလီၤ. မ့ၢ်နကိးနကွၢ်လၢအံၤ, ကွၢ်လၢအံၤ, ဝါ, ဖးတဲာ်လဲၤလဲၤဒ်အံၤ, တဒီၣ်လဲၤအံၤ, တဒီၣ်လဲၤလဲၤအံၤ, တဒီၣ်ဖးဒိၣ်, အရၤနီၤ, တဒီၣ်ဖးဒိၣ်နီၤ မ့ၢ်နကိးအံၤ, တဒီၣ်လဲၤလဲၤဒီးထံၣ်, မၤဝံၤယီၤသု, မၤဝံၤယီၤသု, တၢ်န့ၣ်န့ၣ် ဒုးဖိလၢန့ၣ်, ဘၣ်လၢဘၣ်ခါတမူတကိးနီၤ, တၢ်ထံၣ်, ဘၣ်ဂ့ၤတဒီတဘ့ၣ်, ဘၣ်ခါတဘ့ၣ်, ဘၣ်ခါတဘ့ၣ်, ခံဘ့ၣ်, အိၣ်ခိးဒီးကမၤလၢတၢ်ဖီခိၣ်ထံၣ်ဒီးနီၤ. ဘၣ်ခါဘ့ၣ်လံန့ၣ်, ဒီဒူၣ်, မူတကိးဒီဒူၣ်, ဒီဒူၣ်, မိၤဆိလၢဝဲဒၣ်ကီၢ်လၢမိၤဆိ, မိၤဆိတဝဲဒၣ်နီၤဝဲ, မ့ၢ်မိၤဆိဟးလၢခိခိၣ်လၢၤဘၣ်, ဒီဒူၣ်န့ၣ်အံၤ, ယမၤန့ၢ်ကုဒံး, ထံၣ်ဘၣ်တစးယဘၣ်နီၤ, အတထံၣ်တကးယၤန့ၣ် ဟးလူၤဖးတလံၤ. အမၢန့ၣ်ကဝဲၤတကါအံၤ, အံၤထံၣ်ဧါန့ၣ် ယၤအံၤယကဝဲၤတၢ်ကျၢၤ, အံၤတဒီၣ်ဖိ, ယၤအံၤယကဝဲၤတၢ်လူတဲလီၤအံၤ ထံဆါလီၤအံၤ, ထံဆါအံၤ, ယၤအံၤယကဝဲၤတၢ်သ့, ဆိကမိၣ်သ့ဘၣ်ကွၢ်အံၤ, ဒီးဖးဒိၣ်ဖဲနီၤ, အိၣ်ဒံးအိၣ်ဒံးလံ, ဘၣ်တဘၣ်ခါပြံပာ်န့ၣ်, တဘိ, ကီရီကီရီကီရီ, တနံၤတကပၤဃီတၢ်မၤတကိး, ထံဆၢလံတၢ်နံၤညါန့ၣ်, အံၤအိၣ်ဒံးဘၣ်ခါအံၤလံအိၣ်ဒံး, ဝဲဒၣ်သ့, ဘၣ်ဘၣ်ခါဘ့ၣ်ထံး ဘၣ်ခါဘၣ်ခါ, ဘၣ်ခါဖိ, တၢ်စီဘံၣ်စီဘံၣ်ကဝဲဒၣ်သ့မးတဂ့ၤ, အဝံတၢ်သ့သ့ယဲန့ၣ်, ကဝဲန့ၣ်, ဒီဖးဒိၣ်ဘ့ၣ်, အဖိပြံအိၣ်န့ၣ် အဖိပြံဒ်အံၤက့ၤပာ်လီၤကဒါလီၤနီၤအံၤ, ဘၣ်ခါဘၣ်ခါပာ်စးဘ့ၣ်ဘၣ်, ပှၢ်န့ၣ်လံ, ဝဲလံ, တၢ်, ရဟမ, ရဟစီစီကဲး, စီစီကဲးန့ၣ်. ကဝဲလံ, တၢ်မလီၤ, ဘံဘီ, ဟါ, ဒံဘီ, ဒံဘီ, ဒံဘီဖးဒိၣ်ဧါ, ပှ့ၤပှ့ၤ, ပှၤချုးဧါ, ချုးဧါ, ဒ့ၣ်မနုၤလဲၣ်ဒ့ၣ်, ဒံဘီခီၣ်, ကဲထီၣ်တကပၢၤလံအဝဲန့ၣ်, ဒ်နကွဲးဘၣ်ယၤ, ပှၤဟဲပလဲၤတၢ်ကွၢ်လၢသဝီတၢ်မၤဒူတဒူအံၤတၢ်တဘၣ်လၢၤ, ဘၣ်ဝဲထံထံလီၤလဲၣ်. ဝဲစါယဲၢ်လီၤဒုး, ဘၣ်နီတမံၤအသ့, ပအိၣ်လၢလၢပူၤလၢပ ဒံဘီခီၣ်အိၣ်တၢ်တီၢ်, ဘၣ်ကျီလၢအိၣ်လၢပူၤ, အိၣ်လၢလါ, ပှၤမုာ်မးနီၤ ဖဲတနံၤညါအံၤမုာ်မးနီၤ, တကပၢၤန့ၣ်နံၤလၢနီၤ လူနီၤ, တကပၢၤန့ၣ်ဆိကမိၣ်သးန့ၣ်ယၤ, နံၤဝဲယၤ, နံၤဝဲယၤ, ဘၣ်နကွၢ်လၢကလၢ ထမဒါမ့ၢ်ဘၣ်တၢ်အံၤ, ဒံဘီခီၣ်ကဘၣ်ပ့ၢ်လီၤသုတဘ့ၣ်အဝဲန့ၣ်, အအိၣ်လၢတၢ်ချၢတဘ့ၣ်ဒီး, လၢဖဲလဲၤဖီၣ်တၢ်ဘ့ၣ်, အိၣ်လၢတၢ်ချၢတဘ့ၣ်န့ၣ်, လၢသ့ၣ်လၢပူၤန့ၣ် ဖိဆံးဖဲန့ၣ် သ့ၣ်လၢပူၤန့ၣ်, သ့ၣ်လၢဖဲန့ၣ်လံ, တၢ်ဘ့ၣ်န့ၣ်, ဒ်ဘ့ၣ်န့ၣ်ဘ့ၣ်, အိၣ်လၢသ့ၣ်လၢလိၤလီၤန့ၣ်ဒ်ဧါ, ဒ်သူဖိန့ၣ်, အိၣ်ဘူးဒီးဒ်သူဖိ, လဲၤဆ့ၣ်နီၤ ဝဲတညီညီဝဲဒၣ်ဘၣ်, ဘျီယၤန့ၣ်န့ၣ်, ယၤန့ၣ်န့ၣ်, ဘၣ်ကဲထီၣ်ဝဲသ့ၣ်နီၤ, ယၤလီၤန့ၣ်, ထံၣ်လီၤ, ထံၣ်လီၤနီတမံၤ, ဝဲဒီးထံၣ်လီၤ. မၤတထံၣ်ဒံး, ဝဲထံၣ်လီၤ, မ့ၢ်ကဝဲခံဂၤ မ့ၢ်ကလီၤခံဂၤသၢဂၤန့ၣ်, ထံၣ်တထံၣ်မးဝဲတၢၢ်ထီၣ်ညါ, တထံၣ်ဝဲတတၢၢ်ဘၣ်, ဘၣ်ညါကီၢ်လဲၢ်ဖိဒီး, ထံၣ်လီၤညါဖိ တဒီဒုးသ့လီၤ တၢ်လီၤဂာ်လၢပှၤဟဲ ဒ်အမနုၤညါန့ၣ် အံၤ ညၣ်လူၤခံလၢ ညၣ်လူၤခံလၢဘိန့ၣ်, ဖးဒိၣ်ဘိန့ၣ်, ဝါတၢ်ပူၤလီၤ, ဘၣ်နီတဘိ ညၣ်လူၤဖးဒိၣ်ညါလၢထံၣ်လဲၣ်, ဝါလၢဆူၣ်လၢဆူၣ်, တီလၢပြးသးသးလီၤ, လံလီၤခံလီၤဖဲန့ၣ်ထံၣ်လီၤ, ကဲထီၣ်ဘၣ် ကဲထီၣ်ဘၣ်, အိၣ်လၢ အိၣ်လၢ, ထံၣ်ဒီးဃီလၢ ပတဲတၢ်ဒီးဝဲလံ, ဘၣ်လၢဆွဲၣ်ခိးဃာ်လဲၤလဲၤဝဲ, ဆွဲၣ်လီၤမၤယၤ, ဟ့ နညါလံဘိလံ, ကိးလံ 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 ကိးလံ, နညါလံဘိလံ နညါလံဘိလံ, ဒိၣ်ယၤမး, ကိး ကိး ကိးလံ, တပြံဝဲဒၣ်တၢ်က့ၤလီၤဘီဟုမုၢ်တၢ်ဘိန့ၣ်, က့ၤလီၤဘီဟု, န့ၣ်တဘိန့ၣ်ဖီမုၢ်နီၤ အိၣ်ဒီး ဒူၣ် အိၣ်တဘိတကးဘၣ်, အိၣ်တဘိတကးဘၣ် တနၤဖဲမုၢ်ဒီးဒူၣ်လၢ, အိၣ်ဘိလဲၣ်မး, လၢဘျီခလးန့ၣ် ညၣ်လံအိၣ်လီၤတံၢ်, ညၣ်ဖိအိၣ်ဘျုးဒိၣ်ဝဲ ဘၣ်ဝဲလၢ ဝဲလၢ ဘိဆူဝဲလၢ ဝံၤမးဒီး ကဝံၤဘၣ်လူၤကဘျၢ တၢ ခံ တၢ ခံ ကမၤကိးဘျီဃိယဲၢ်လံ တၢ ခံ တၢ ခံ ဘၣ်အိၣ်ဝဲ အိၣ်ညၣ်မုၢ်ဘိဘိ, ဖီချံတဘိ ဖီချံတဘိ ဖီချံတဘိ, ညၣ်ဂီၤမဲ ညၣ်ဂီၤမဲ တမူတကိးလၢညၣ်ဂီၤမဲနီၤအံၤ, ပှၤန့ၣ်ညၣ်ဂီၤမဲတဘိလံနီၤ, ယဘျးညၣ်ဘ့ၣ်ယံာ်လံ, ညၣ်ဂီၤမဲ, ညၣ်ဂီၤမဲလံ, ဖးန့ၢ် ဖးန့ၢ်, မူတကိး, လူၤဖဲန့ၣ်တဘိလီၤလံနီၤ, ယဘၣ်ယံာ်, ညၣ်ဂီၤမဲ, ဝဲဒၣ်ဘၣ်ယံာ်နီၤ, အိၣ်ကစၢ်ဧၢ ယန့ၢ်ဆွဲမိၢ်ပှၢ်တဘ့ၣ်တပြံဘၣ်, တပြံဘၣ်, ဒ်ခိၣ်ခိၣ်ခိၣ်, မၤဒ်လဲၣ်, ဆွဲဝဲဖုးမးလီၤ, ညၣ်လံဘိ ညၣ်လံ, ညၣ်လံ ညၣ်လံ, ဘျး ပခွါကဝဲဒၣ်န့ၣ် အါတက့ၢ်တိၤလၢညၣ်လံလဲၤလဲၤဟီ မူတကိး, အိၣ်နီတမံၤလၢယၤ, အိၣ်လၢၤဘၣ်, အါတက့ၢ်လၢန့ၣ်ညၣ်လံလဲၤလဲၤလီၤနီၤ, ပခွါန့ၣ်ကဝဲဒၣ် အါတက့ၢ်န့ၣ်ညၣ်လံလီၤ, ပကလဲၤကွၢ်ကၠိတၢ်ထးန့ၣ်, လၢပကတိၤတၢ်ချၢ, န့ၣ်ဒီးဆွဲမိၢ်ဃာ်တဘ့ၣ်ကွၢ်, မၤဒ်, ညၣ်လံတိၤကျိၤဒံးဘၣ်ဒီး ကဲနၤညါဒံးဘၣ်ဒီး, ကဲထီၣ်လံ ကဲထီၣ်လံ, ထံဆၢ ထံဆၢ, အိၣ်ဒံးဧါ အိၣ်ဒံးဧါ, တၢ်ပူၤဆူန့ၣ်, ကနံၣ်ယလီၤတၢ်ဖျၢၣ်ဒိၣ်, မိၢ်ဆိကဝဲၤ, မိၢ်ဆိကဝဲၤဒၣ်ပှၤ, ကွၢ်ဒံး, ကြီယၤ, ညၣ်လံသ့ၣ်အိၣ်ဝဲ, ယွၤယၤကဘၣ်ညၣ်လံဘၣ်အိၣ်ဝဲဒၣ်လၢမၤအိၣ်လၢၤဘၣ်ကွၢ်, ပထံဆူၣ်နီၤပှၤမ့ၢ်အိၣ် ဘၣ်ထံၣ်ဘူးပှၤလီၤ, အိၣ်ဒီးလၢကၠီၣ်တပူၤကၠီၣ်တၢ်, လဲၤလၢကၠီၣ်တၢ်တၢ်နီၤ, အကဘၣ်နၤမ့ၢ်လၢဂၤနီၤ, လၢဂၤကွဲးန့ၣ် ဘၣ်ခၣ်ဘၣ်ခၣ်ဘၣ်ခၣ်, ဘၣ်ခၣ်ဒီး ဘၣ်ဘၣ်ခၣ်ဝဲ ဘၣ်ခၣ်အိၣ်မးကွံာ်လဲၣ်, စၢ်ကွၢ်ဒီးလၢတၢ်လီၢ်ဖဲ, စၢ်, စၢ်, အိၣ်, ဒီးဝဲဒၣ်လၢ အိၣ်ဘၣ်ခၣ်ဖိလဲၣ်လဲၣ် ဘၣ်ခၣ် တလိၣ်တကိးလၢတဒီၣ်ဘၣ်, တလိၣ်တကိးလၢတဒီၣ်ဘၣ်, ညၣ်ဝဲ ဝဲယၤ, ဘၣ်န့ၣ်သ့ၣ်လၢအူလီၤနၤဧၢ, သ့ၣ်လၢအူတီၢ်နီၤ, လၢအူတီၢ်, ဘၣ်ခၣ်ဝဲ, တဒီဖိ တဒီဖိ, တဒီဖိဆံဆံ, ဟ့ၣ် နံၤအီၣ်ညၣ်တဘ့ၣ် ဘၣ်လၢညၣ်တဘ့ၣ်ညါဖိဘ့ၣ်ဘ့ၣ်, ခီၣ်ထီၣ်လံမ့ၢ်, ဘၣ်ခၣ်လိၣ်ခီၣ်ထီၣ်လံမ့ၢ်, ဘၣ်ခၣ်ဖိပၢ်ဘျုးဘ့ၣ်, သ့ၣ်လၢတီၢ်ဖးတဝီနံၣ်အီၤ, ပှၤကွဲးဘ့ၣ်အဝဲကဲတခီ, မးလဲၣ်, ညၣ်အဝဲဒုး ကွၢ်နီၤ, လၢပူၤဝဲဒၣ်ကဖးယံၤ, လၢပူၤထံပှၢ်, ထံဂ့ၤမးတၢ်လီၢ်ဒုးထံ, အပူၤဧါ, ညါ, လၢပူၤဧါ, ညါစံတူလီၤ, ပူၤဖးယံၤဒံးဧါ, စံမးဒုး နံၤ, ကနံၤ, ခီပ့ၤကခံဘၣ်မၤဒိးထွဲန့ၣ်, ဒိးထွဲန့ၣ်, ကွၢ်လံ ကွၢ်လံ ကွၢ်လံ, တၢ်ဘိတပြံဘၣ်နီၤ, ဖးန့ၣ်လီၤဝဲ, တၢ်ဒုးယံၤ, ကွၢ်လံ, လံ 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 လံ, ညၣ်လံဒုးတဘိတဘိတပြံဘၣ်နီၤ, ညၣ်လံလီၤစ့တံၢ်, ဝဲဒုး သိၣ်ကျိကနၤလီၤနီၤ, အိ ဖးဒိၣ်တဝဲညါ, ညၣ်လံကအိၣ်ဝဲ, အိၣ်လၢကဆိး ဖးသူယတုာ်တၢ်တဘိန့ၣ်နီၤ, ဖးဒိၣ်ဝဲညါလံ, အိၣ်လၢကဆိးလဲၤလဲၤ, ဘုကွၢ်ဒ့ၣ်အိၣ်ဘိဒ့ၣ်နီၤ, အိၣ်တဘိဒ့ၣ်, အိၣ်လၢကဆိးလဲၤလဲၤဘၣ်ကၢအီၤလၢဖျၢၣ်ဃီ, တၢ်မၤသ့ကုာ်ဖးဒိၣ်ကုာ်ကၢအီၤဒ့ၣ် တၢ်ဒၢကထံၣ်ဘၣ် ခံဘိလီၤ, ဘၣ်ဒီးအိၣ်အိၣ်တၢ်လံ, မုၢ်ဂီၤလီၤဂာ်ဘၣ်ယကံဒီးတဘိယံၤန့ၣ်, ဘိဒံ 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 ဘိဒံ, မ့ၢ်ဧါ, ချ့လံဧါ, တၢ်အံၤကွၢ်က့ၤဝဲလီၤဝဲကထံၣ်ဒုးထီၣ်ဒီး, တၢ်မုၢ်ဂီၤလီၤဂာ်ဘၣ်ယကံထံၣ်ယံၤ, တဲလံဟါ, ချ့ဧါ, ဘၣ်ဆဲးတူၢ်, မၤလၢနမိၢ်တလါကျါလံဟါ, တုၤဒံးဘၣ်, ယမ့ၢ်ဒိးပလီၢ်သုဖဲတဘ့ၣ်ဧါ, ယဟဲကဖုလီၤသုပျီ, ခံဘိ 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 ခံဘိ, မၤယဲနီၤ ဒၣ်လ့ဘၣ်, ခိးပ့ၤခံလ့ဘၣ်, ဟါ, ဖဲဧါ, က့ၤလၢလီၢ်ခံက့ၤသ့ဘၣ်, က့ၤသ့ဟဲဖီၣ်တံၢ်, စးညါလံ ယါတပှၢ်နၤ, လီၤညါအံၤ ကံၣ်အဲၣ်ချ့ဘၣ်ဘျးလံ, ယဖးဒိၣ်တံၢ်ဒံးန့ၣ်, ကံၣ်အဲၣ်ချ့ဘၣ်ဘျးတဘိလံ, ဝဲန့ၣ် န့ၣ် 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 န့ၣ်, အဝဲကၠိလၢသုးဝဲဟဲကီး, ပှၤတဂၤဘၣ်ဃးလၢ, ပှၤတဂၤဘၣ်ဃးလၢဖီၣ်ညါလံဒီး နၤဘှဲ, စံးဝဲ စံးရဲဝဲစံးဖီၣ်လံတၢ်လံမးအံၤ, အဖီၣ်လံညါလံမး ညါလံနဖီၣ်ညီနုၢ်ဘၣ်န့ၣ် နဖီၣ်တကဲဘၣ်, တၢ်ဘျ့ကွံာ်လီၤ, ချ့ဒံးဧါ, အိၣ်ခံဘိလီၤ, ခံဘိလီၤ, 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 ကဲလံ ကဲလံ, ဘၣ်လီၤတၢ်လိၣ်န့ၣ်ဧါ, ဘၣ်ညၣ်လၢ, တၢ်တဘိဒီးပှၤဘၣ်တချီဆံ, ကွၢ်လံ ကွၢ်လံ ကွၢ်လံ, တၢ်ကၢထီၣ်မူထံ တူၢ်ယူၤယၤ, ဘၣ်တချီဆံ, စးလဲၤကၢထီၣ်ဖိအံၤ, ဒိန့ၣ်အိၣ်ခိးယကဒိ, ညၣ်တဘိဒီး ဖးန့ၢ်လီၤဒီး ပတဝဲညၣ်လၢထံခံနီၤ, ညၣ်လၢထံခံဒီး ဒိၣ်မးနီၤ, တုၤလၢထံလီၤဆူလံဒီပုၢ်ဝဲၢ်နီၤ, ထံလီၤဆူပကလဲၤထီၣ်ကဝဲဒၣ်လၢ, လၢကွၢ်လၢထးထီၣ်နီၤ, ဘၣ်လံ ဘၣ်လံ ဘၣ်ခၣ် ဘၣ်ခၣ် ဘၣ်ခၣ်, ဘၣ်ဘၣ်ခၣ်ဒီးထံဆၢနၤဝဲ, ထံလၢ်ဝါဒီးဟ့ၣ်ညီလီၤ, ဘၣ်ဒီးဒွး, တသွါတဝၣ်ဘၣ်ပြံနီၤ, အိၣ်ဝံၤတတးဖိနီၤ တၢ်လီၤလၢနီၤ ကါဖဲအီၤမး, တဲဝံၤ, ကါဖဲနီၤ ကွၢ်လံနီၤ, ဘၣ်ခၣ်ဝါ ဘၣ်ခၣ်ဝါ, ဘၣ်ခၣ်ဝါယၤ, ခီဒီး, ခီဒီးဝါမီၤ, ဒီးဆီခွါဂၤဒ်, မၤလၢဂၤလီၤ, ညါညါအတလီၤလံမ့ၢ်လဲၣ် မိၢ်ပှၢ်နၢ်ဒီးဝဲပြံအိၣ်အိၣ်, အိ ဘၣ်ကလီၤဒီးပရံယၤ လဲၤန့ၣ် တဒီလဲၤလဲၤ ဖးန့ၣ် ဖးန့ၣ် ကုဂၤ ကုဂၤ အိၣ်ကီနီၤ ယပာ်တချုးခဲလၢာ်ဝဲ ထံၣ်နၤတၢ် ကူၣ်အီၣ်ကဒီးသ့တၢ်တီဝဲ, မိၤဆိနီၤ မိၤဆိကူၣ်အီၣ်ကဒီးနီၤ. အဝဲလၢခံဒီး တမ့ၢ်ခံကျိမး, လၢဆံကဘၣ်ဘှဲလီၤကဒါက့ၤဒီး ဘၣ်ခးဖိဝဲနီၤ. ဘှဲလီၤ ဘၣ်ခးဖိန့ၣ် တပျၢ်ဖှါ, ပျၢ်လီၤလၢပူၤဖှါ. လဲၤစိာ်တၢ်ဘှဲလီၤ. ယၤထံၣ်ဒံး ယၤထံၣ် ထီနီၤဘ့ၣ်ယၤ. ဒိၣ်တလၢာ်ဘၣ်ဒီး. န့ၣ်န့ၣ်န့ၣ် ဖးဒိၣ်ခံလီၤလံန့ၣ်န့ၣ် ထံၣ်ယၤ, ထံၣ်ဝဲလံ, လူန့ၣ်ဖးအိၣ်ဒံး. ကလံၤ ပျၢ်ကဒဲးခံထံၣ်, ပြံပာ် ပြံပာ်နီၤ, ဒိၣ်ဒိၣ်ဆံးဆံးပြးဝဲ. ထံၣ်ယၤန့ၣ် နံၣ်အခံဘ့ၣ်သၢဘ့ၣ်ဒီးလံ. တထံၣ်န့ၣ်ကွဲးအီၣ်သ့နီၤ. အီၣ်သ့ဝဲ. တနး တနးဝဲ. တထံၣ်ဘၣ်လၢဆံးကဲန့ၣ် တထံၣ်ဒိၣ်ကဲ. ကွၢ်ဘၣ်ခးဘ့ၣ်ပြံ. လဲၤထွဲတညါ surprise တၢ်ဒ်ဝဲသ့လီၤ. ပှၤဂ့ၤမးနီၤ, ကဲဝဲတခါဒ်. အိၣ်န့ၣ်လံလီၤဒီး ထံဆး. ဒီးဘ့ၣ်အယၤသ့နီၤ. ဒီးမိၢ်ပှၢ်လီၤ ဘၣ်ဒီးလၢဖံးစိၤဖုစိၤလံ. မ့ၢ်မီၢ်ကီၢ်လီၤ လၢဖံးစိၤဖုစိၤ. အဝဲတဂၤဒိးတဲလၢလၢ. ပှဲၤကဲလၢညါလံဂၤ ညါလၢဖးဒိၣ်လဲၤလဲၤနီၤ. တၢ်လိၣ်လၢကပၢၤပှၤဒီး. ပှဲၤလၢအံၤ အိၣ်ဘျဲအီၣ်တဘျီလံဒီး. တဝီအီၣ်သ့လဲၣ်. ဘၣ်ဂီၢ်လံ. ကဲ, ပမၤတအီၣ်ဂီၢ်လီၤဒီး, ပကစးထီၣ်တ့အီၣ်လီၤ. ကီၢ်ကးသၣ်ဒီးတခါအံၤကဲလီၤမးနီၤ, တၢ်ဒီးဒူၣ်လံနီၤ. ယၤပျိတလိၣ်ဘၣ်, ဆိကမိၣ်သးကမၤလၢယၤပျိတၢ်ဘၣ်မနုၤလဲၣ်ကနၣ်ဒီး. အါတလၢနီၤ. အါတလၢ. ဒီပုၢ်ဝဲၢ်ကွၢ်ပၠးဝဲလၢပန့ၢ်အီၣ်ဒၣ်နီၤ, ညါလံညါဖိပအီၣ်ညါလံလၢပန့ၢ်လီၤ. ဖီညါဖီဒ့ဖီဆှၢကဒီးလီၤ ဒီပုၢ်ဝဲၢ်ကွၢ်လံ, ပဖီခိၣ်နၢ်ဘၣ်နီၤ မ့ၢ်ဝံၣ်ဝံၣ်ဝံၣ်သ့ၣ်ညါဒံးဘၣ်နီၤ, ယဆိကမိၣ်ဒီးဝံၣ်လီၤတံၢ်လံ. ညါအံၤဒိၣ်တဒိၣ်တုၤလၢ ပူၤလၢဃဲၤမးတဒ်ဘၣ်. ဃဲၤဒ်ဘၣ်. မ့ၢ်တကိးန့ၣ် ဆိကမိၣ်သးအံၤ အဆံးဆံးဖိတဆံးဘၣ်နီၤ ဖးဒိၣ်က့ၢ်အံၤ. မ့ၢ်လဲၤဘူးတလၢဝဲဖးနဖိလီၤ. ညါဂီၤမဲ, မ့ၢ်ညါဂီၤမဲခံဘိယ့နီၤ. ပှၤကလံၤဟဲစ့တံၢ်, ဟဲစ့တံၢ်ထံလီၤယၤစ့တံၢ်နီၤ ပှၤတၢ်လီၤလၢ. ညါလံပန့ၢ်တစးဘၣ်နီၤ, တၢ်လီၤလၢဒိၣ်မးနီၤ, အတၢ်လီၤလၢမုၢ်တံၢ်တၢ်လီၤလၢ. တၢ်လီၤလၢဒီး တၢ်ခိၣ်ဖဲဒီးခိၣ်ဒီးမုၢ်တပှၤတၢ်လီၤ. အဝဲတနၤ ယၤထီၣ်လ့န့ၣ် ပၢ်ယၤထီၣ်လ့န့ၣ်အါ. ပှၤကလံၤဟဲစ့တံၢ်မ့ၢ်တၢ်လီၤဒီး ကဲတၢ်ယီၤထီၣ်သီ ကလံၤဟဲစ့မးတၢ်လီၤခါအံၤ, တၢ်ယီၤထီၣ်သီဒီး ဘၣ်ဒီးကလံၤဟဲဆူၣ်ရၤတဂၤသ့တၢ်လီၤခါအံၤဒီး. ဆဲဂၤန့ၣ် တဘၣ်လိၣ်ဖဲဒီးအဝဲ, အဒီခါတလိၣ်ပှဲၤယဲ. စ့တပှၢ်လီၤလံ. ပှၤတဒီဘၣ်တဘ့ၣ်တပြံၣ်ဘၣ်န့ၣ်, မ့ၢ်နကိးနကွၢ်ယဲနီၤ တုၤလၢနဖီတၢ်ဂ့ၢ်ကနၤလွဲထီၣ်နကွၢ်ဂ့ၤဝဲန့ၣ်, တဒီလၢအလွဲဂ့ၤ. လွဲထီၣ်ဂီၤဂီၤ, တဒီတဆှဲန့ၣ်အလွဲဂ့ၤ, ဘၣ်ထီၣ်ဂီၤဂီၤ. တကပၤလံ, အဝဲန့ၣ် တၢ်အံၤပမၤဖဲအီၣ်ဂီၤလီၤနီၤ, ပတမၤပိၢ်မၤမိၢ်ဘၣ် မၤဖဲ လီၤဂီၤ, ယဲန့ၣ်လဲၤထီၣ်တၢ်ဖီခိၣ်ယၤ, တဒီဖးဒိၣ်လဲၤလဲၤ, လ့ဘျၣ်ဆဲကိၣ်ပၢၢ်န့ၣ်, အဝဲမ့ၢ်လၢဘၣ်စၢၤတဖံန့ၣ် တမၤဖဲဒံးဘၣ်, လၢပူၤလၢပူၤဒံး, ကဲထီၣ်ဘၣ်နီၤ, ဃးဒီးဖံဧါ, မ့ၢ်တကဲန့ၣ် နဃးဒီးဖံန့ၣ်, ဒိၣ်လီၤန့ၣ်ကွၢ်လဲၣ်, ဒီမိၢ်ဃးလဲၣ်လဲၣ်, န့ၣ်ကနၢတဘိညါ တၢ်န့ၣ်ဘၣ်ကူၣ်ဝဲပှၢ်တဃဲနီၤ, တၢ်ကူၣ်တအိၣ်ဘၣ်နအီၣ်ဘၣ်, တထံၣ်ပှဲၤမး, ဟဲထံၣ်ကျၢၤထံကျါတဘ့ၣ်လံမး, ကျၢၤထံကျါဘ့ၣ်လံ, ကဲ တၢ်ဘၣ်ဒီး အဝဲ မုၢ်ကကွၢ်န့ၣ်နီၤ, အဝဲပကဖၢလီၤညၣ်လီၤအံၤ, ညၣ်ဒီးဆွဲဒီး, ဒီးနီၤအံၤ, တၢ်နၢမူဆိပြးထီၣ်လီၤနီၤ, တၢ်မ့ၢ်ကပၢၤလၢခံတလဲၤဟါအံၤ, အဝဲဒုးကဘၣ်ဝံၣ်ဒီးဒီနီၤဝဲ, ပၢၤလၢဒုး, ပကထီဒ်အီၤန့ၣ်, တိစစးဝဲလီၤ ကဘၣ်ဝံၣ်ဒီး, တိဝဲလၢပတမၤတိ, ဖျီလၢကစၢၢ်ခိၣ်စဲး, ယၤပျိအံၤ, ဝဲဒီးအီၣ်တိအီၤနီၤဝဲဒၣ်, ဝဲဖီဒ်အီၤ, တမၤတိဘၣ်, ပဟးဖီဒၣ်တနံၤတနံၤလီၤမး, ထံဆၢအံၤမးနီၤလံ, ပကွၢ်, ဘၣ်ကဲထီၣ်လီၤဝဲ, ကဒီဖိဒီးကဘၣ်ဖျါဂီၤဂီၤဖိလီၤနီၤ, ဖိဒံး, ယၤပျိလီၤ တၢ်ခဲနီၤ ကဲဝဲယၤပျိ, ဘၣ်ပၢၢ်လၢထံဆၢ ယၤပျိ, မ့ၢ်တၢ်ခဲအံၤကကၤသၣ်နီၤ, ကဖီတိဝဲ ကဖီလီၤထံအီၤ တဲတၢ်တထံအီၤ ပရူၢ်တထံအီၤလီၤ. လၢထံထံမုၢ်မး ထံအီၤဂ့ၤ, တၢ်လီၢ်ဒီးခု, တၢ်ခါဒီးပသၢဝါန့ၣ်, သၢဝါဒီးပသးခံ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 လီၤ, ဘၣ်ဝံၣ်ဒီးဟီနီၤ, ဝံၣ် သၢဂၤန့ၣ်, တဘၣ်န့ၢ်မးခံဂၤမး, တုၤလၢပျီယဲဒီး, ကဲတၢ်ဘၣ်ဒဲးဝဲ ကဲ, ဝံသး, ဝံသး, မိၢ်ဝံသး, ပၢ်ဂ့ၤ, ပၢ်ဂ့ၤ, ကမိၢ်, ကဲ, အယၤဝဲန့ၣ်ဖးန့ၣ်, တၢ်ခဲ ပသၢဘိလီၤအံၤ ပသၢဘိအံၤ, ပသၢဂီၤဘိအံၤ ပျၢ်ထံနိပြူၢ်လီၤန့ၣ်, ပျၢ်ထံနိဝဲအဝဲ, ညၣ်ကဲမၤလၢထံကဲနီၤ, တၢ်လၢညၣ်ဒိၣ်နဖီၣ်ဒ်န့ၣ် ထံနိမးလၢပူၤလီၤ. OK. ဘၣ်, ယၤပျိထံထီယဲၢ်, တစိၤဖိန့ၣ်ခိးကွၢ်ကၠူၣ်နီၤ ခဲကနၤ, တစိၤဖိန့ၣ်ခဲကနၤခိးကွၢ်ကၠူၣ်ဒ်န့ၣ်, ကဒီကဘၣ်ဘီၣ်ဝဲန့ၣ်, ကဲ ပကဆီလီၤအံၤ, ကဆီဘၣ်လၢလိတကဲ ပှၤတနံၤညါဒီး ဖဲသိလီၤသးဒီပုၢ်ဒီဝဲၢ်တဂၤခံဂၤနီၤ, တနံၤညါဒီး ပကဟဲအီၣ်ဝံၣ်အီၣ်ဆၢလူၤ, သိလီၤသးဒီးစီၤကျၢၤနီၤ ဒီပုၢ်ဝဲၢ်နီၤ, ပဟဲအီၣ်ဝံၣ်အီၣ် မ့ၢ်လၢထံလီၤဆူနီၤ, တနံၤညါအိၣ်ခိးကွၢ်ဒ်နီၤ, ပတ့အီၣ်တၢ်ဒီး ပှၤအံၤဆိကမိၣ်ဒီးကဘၣ်ဝံၣ်ဒီး လီၤအီၣ်လီၤအီၣ်ဝဲန့ၣ်, ယတ့တၢ်တလီၤအီၣ်ဘၣ်အိၣ်နီတဘျီဘၣ် အါတက့ၢ် ဝံၣ်လီၤဝဲ, ပှၤလီၤတံၢ်အဝဲ ယဆိကမိၣ်ဒီးဝံၣ်, ဒီပုၢ်ဝဲၢ်ခိးကွၢ်ဒီးဟဲကီးတီၤဒီး သုထံလါလံနီၤ, တစိၢ်ဖိဒီး ပကတိၢ်အီၣ်မ့ၢ်တိၢ်ဘျီဒီး ဘၣ်ဒီးကဘၣ်ဂီၢ်နီၤ, ကွၢ်ဒီးလၢဟဲကီးတီၤဒီး ဘၣ်စံးဘၣ်ဒီးလီၤကထီၣ်ကဲ, အတလ့စါ, လ့စါ, တိၢ်တိၢ်မ့ၢ်တိၢ်တိၢ်, အါတလၢ, အီၣ်ဟဲဟဲအီၣ်ဘူးဧါ, ဘူးယၤဘ့, ဒ်အဒ်ဝံၣ်, ညါလံတိၢ်နီၤဝဲန့ၣ်, ညါလံတိၢ် ညါလံတိၢ် ညါလံတိၢ်ဝံၣ်မး, မိၢ်မးတလၢ, လၢပျီ, အီၣ်လၢဝံၣ်ဝံၣ်ဆၢဆၢနီၤ, အမူတူလီၤ, အမူတူလီၤ ပှၢ်ထံလီၤညါဂ့ၤ ထံလီၤန့ၣ်, ထံလၢတလါဘျီ ဟုဘၣ်နီၢ်ခီဘၣ်ဒၣ်ဝဲ, အံသၣ်, အံသၣ်ဒီး မ့ၢ်အံသၣ်ဒီး တမၤခဲလၢာ်ဘၣ်နၤ, မၤခဲလၢာ်ဒီးနၢ်သ့ဝဲ, ပှၤကိၢ်ဒီးမး, အဝဲဒီးဒီဘိန့ၣ်, အိၣ်ဒၣ်ဃံအီၣ်သ့ဘၣ်, သ့ဝဲ, ဝဲညါဃံသ့ဘၣ်, မ့ၢ်ကယၤလီၤမး, ဆံးအီၤညၣ်တိၢ်နီၤ, ညၣ်လံတိၢ်ဝဲ, တိၢ်ညၣ်လံတိၢ်ဝဲပံဂၤဃံယဲ, တယီမုၢ်တိၢ်လၢထံခံနီၤ, လၢထံခံ, လၢပှၤကျါလၢထံလီၤထူလီၤ ထံလီၤထူတၢ်လၢ်န့ၣ် အိၣ်ကဲလီၤ, မ့ၢ်တုၤလၢ နီတနံၣ်ဒီးတၢ်ယထီၣ်တီဒီး မ့ၢ်ဟဲဒီး ပကွၢ်က့ၤထံဝဲဒီး ပဒိဖးတဘျီဒီး, နီတနံၣ်ဒီးယမ့ၢ်ဟဲဘၣ်န့ၣ် ပဒိထံလီၤထူ, ဘၣ်နီတမံၤဘၣ်တဂၤ, ဖုဖိဆဲးဆူဘျဲလီၤဘျဲလၢ, ဟဲကၠီတမံၤလၢထံ ပှၤဖိဘၣ်န့ၣ်မး တၢ်လီၢ်ဟဲကဝဲအီၤ, ဟဲကဝဲအီၤထံအီၤတမုာ်တိၢ်ပှၤထံဆးလီၤဝဲ အဝဲဒီး မုၢ်တၢ်ကနၣ်န့ၣ်လီၤ, ဖုဝဲတဝံၣ်ဘၣ်ဒီး ပကနၣ်ဝဲ, ကဲ ဆူလံ တၢ်ပၠးကွၢ်ကၠိကသူၣ်တဘျီလီၤ. ကဲအံၤ ပကဘျီၣ်ကသူလီၤနီၤ, ဘျီၣ်ကသူပကအီၣ်မ့ၤလီၤ, အဝဲတဒီၣ်ဖီဖိဒီးမံဝဲ, ညၣ်, တညၣ်ဒီးဆွဲဒီးတဒီၣ်နီၤ, ဆွဲ, ပှၤညၣ်တဘိတဘိယၤသံယၤတမုၢ်တကိးနကွၢ်လံ, ညၣ်လံနီၤ, ဟဲကဝဲၤအီၣ်မ့ၤဝဲညၣ်လံန့ၣ်သ့ၣ်, ပှၤထံဆါလီၤဝဲ, လၢထံခံ, ဘၣ်န့ၣ်ဝဲထံဆါလီၤ, ကဘၣ်ဝံၣ်တီတီလီၤဝဲလၢထံခံယၤကလံၤဟဲဘ့မး လၢတၢ်ဖီခိၣ်, ဒီးယၤကျိသ့အံၤ, ဒီးဒ့ၣ်, ဘီခီၣ်, ဒီးလီၢ်ခီၣ်တဘ့ၣ်ဒီး အယၤသ့ယၤဘၣ်ဖိယၤဝဲန့ၣ်နီၤ, ကွဲးကၠိလီၤယမ့ၢ်နီၤ, လီၤဘ့ဒၣ်ဒိကတၢၢ်လၢမဲၢ်လးကျိယလီၤ မဲၢ်လးဖိကျိယလီၤ. ခဲအံၤ ဘၣ်တကါလံ, လၢတၢ်မံၤခိၣ်အကီၢ်တၢ်, ကဲဝဲ, မုၢ်တကိးမုၢ်ဖးတံၢ် ဒီပုၢ်ဒီဝဲၢ်ကိးဂၤဒဲးနီၤ, ပှၤကဒီးဝဲပဖီၣ်တၢ်မံလီၤကီလံ ပကအီၣ်မ့ၤလီၤနီၤ, အီၣ်မ့ၤတကိးလီၤကီလံနီၤ, အိၣ်လၢလီၢ်ယံၤ အိၣ်လၢလီၢ်ဘူးနီၤ, ကဲတၢ်ပျဲၢ်ဒီးပကခွံလီၤဝဲဒီး, ဒီပုၢ်ဒီဝဲၢ်အီၣ်မ့ၤဘၣ်တကိးနီၤ, ခါန့ၣ်ပဟဲအီၣ်မ့ၤလၢထံလီၤဆူနီၤ, လၢပှၢ်ပူၤလၢထံခံနီၤ, တနံၤညါဒီးတၢ်ဆိၣ်ဂ့ၤဒိၣ်မးနီၤ, ပဆိလီၤသးတကိးလၢဝဲနီၤ, အီၣ်မ့ၤဘၣ်တကိးတခီညါအံၤ အီၣ်ဘၣ်, မ့ၤဘၣ်တကိးနီတဘျီဘၣ်နီၤ, တနံၤညါ camera မ့ၢ်ပာ်နီၣ်ဂၤဘၣ်ဝဲ ကဝဲၤလၢကစၢ်လဲၤလဲၤလီၤမး, ဟဲကဝဲၤအီၤ ဟဲကဝဲၤအီၤဒီးပဟဲဖီလၢ ထံလီၤဆူနီၤ, ဒၣ်ကဲဘၣ်န့ၣ်, လၢတမ့ၢ်ကါချီဒီး, လၢဘၣ်, ဘၣ်အိၣ်ဒံးတဘ့ၣ်မ့ၢ်ဧါ, အိၣ်ဒံးတဘ့ၣ်မ့ၢ်ဧါ, ဝဲမူပီၣ်ဘ့ၣ်န့ၣ်ဖျါသီအံၤလီၤ, ကဲတမ့ၢ်တကိးကီၢ်ဆၢနီၤ, ကျီဆၢနီတဘ့ၣ် မ့ၢ်လီၤမ့ၤဒီးနီတသးဒီးဘၣ်စံၣ်ဖီကရီ, ကဲမၤနီတလၢသီတဘ့ၣ်လီၤန့ၣ်နီၤ, အိၣ်ကွဲးဖိကနဲဖိဟဲဂ့ၤမး အီၣ်မ့ၤလၢနၢ်ထံထံယဲ, ပှၤတဒီဖီဝဲဒီး လိၣ်တဲလၢၤဘၣ်, တဒီဖီဝဲထံထၢ, အီၣ်မ့ၤလၢထံယွၤကဲရဲၣ်ကဲရဲၣ်နီၤ, ကွၢ်လၢခိၣ်ဒီးနီၤ, လၢယွၤယံၤလၢနယွၤယံၤ လၢကါမုၢ်ကဘ့ၣ်ဘျီ လၢနၤက့န့ၣ်, ကွၢ်လီၤလီၤတံၢ်နီၤ, မုၢ်တိၢ်နီၤ ကဲမုၢ်တိၢ်နီၤ, အဝဲ, ညၣ်လံတိၢ်, မုၢ်တိၢ်ဝံၣ်ထီၣ်တီၢ်, မုၢ်တိၢ်ဘဲအံၤမးလီၤ, တကွံဖျိ ကွံသၣ်, တကွံဒွဲၣ်, အိၣ်ဖျီၣ်, အဖီလီၤလၢလံအီၤ, သုမတၤလၢလဲၤလဲၤလဲၤ, မၤနၤလဲၤ, ဖီလီၤလၢလံ, နီၢ်ဘၣ်လၢအီၣ်တမူတတိၢ်, ကွၢ်တဒီဖီဖိနီၤ, တဒီဖီဖိ, မုၢ်တိၢ်, တဒီဖီဖိ, ဒီဖျါကီးကီၢ်လၢ ကီၢ်ထံချၢ အိၣ်ဝံၤဒၣ်လီၤ, ကီၢ်မူကီၢ်ဖး, ကၠီတိဘၣ်, ကၠီတိဘၣ် ပအီၣ်မၤတိဘၣ်, ထံကျိပစးလၢယဟဲခိးဝဲယၤ, ညီညါလံဖးဒိၣ်ယဲနီတဘျီဘၣ်, ပၢ်တၢ်တဂၤ, ပၢ်တယၤမး, ပၢ်တယၤဒီး အီၣ်ဘၣ်လံ, အပၢ်တၢ်တဂၤလီၤ, အပၢ်တဲဝဲ ဖးလူနီၤ, ဖးလူက့ၤဖု, နီၢ်ပၢ်ကိးဂၤဒဲးလီၤ, အဝဲပၢ်တၢ်တဂၤဒ် ညီလံဖးဒိၣ်, ညီလံတဘိန့ၣ်, တဂၤလီၤန့ၣ်, အီၣ်ဘၣ်လံ, ယခါကၢခါဘုးန့ၣ်, ကဲထီၣ်လံ တၢ်ခဲလၢာ်န့ၣ် ဘၣ်မၤသကိးလီၤမး, ဘၣ်မၤသကိး, နမၤတဂၤဒီး, ခဲဒီးကဲဝဲ, ကဲဝဲ, ကမ့ၢ်လီၤဒီး, အီၣ်ထံကၠီကွ့, အီၣ်, ပၢ်ယၤတဘုတီလီၤ, ဘုတမံၤဂီၢ်တမံၤအီၤ နအီၣ်ဝံၤမး, ဒီတဒီလီၤ, ဘၣ်အနၢ်ဘၣ်အံၤ, ဒီဖးဒိၣ်, ဒီဖးဒိၣ်ဖီၣ်တစုန့ၣ် ညီလီၤ, မၤညါလံတကုာ် လီၤ, ဒီလၢဒံဒံ ဟးဂီၤတီဝဲဒၣ်, ညါလံအံၤ ပှၤတဲတၢ်မၤဆိလီၤ, ဒီးအါတက့ၢ်ဘၣ်မး, ဘၣ်ခိးတယၤန့ၣ်, သ့ၣ်ညါလီၤဘၣ်ဆါခီယဲၢ်လဲၣ်, ဝဲကျါသံလဲၤလဲၤလဲၣ်. အကဲ, တၢ်ဂံၢ်လီၤကဒီးခါအံၤ, တအီၣ်အကိးကိးဘၣ်, ယအီၣ်တၢ်ဘျီန့ၣ်, ဘျီန့ၣ်, အီၣ်တၢ်ဘျီန့ၣ်, ကဒီးလၢဝ့ၢ်န့ၣ် အဝဲ, ကဒီးလၢထံထံအီၤ အီၣ်ရီၤဘၣ်ဧါ, ဒီးထံထံဖးဂီၤတီဝံၤ, လံဟဲကဲတၢ်ယီၤထီၣ်ယၤနီၤ, မ့ၢ်တၢ်ယီၤထီၣ်ဘၣ်လံၤထူမးန့ၣ်, ဘျီညါလံ, ညါလံ, ဘျီမနုၤဆၢန့ၣ် အီၣ်ဝံၣ်အမးလၢ, ကစးသးဘျ့လီၤ, ယတဒီးယတဒီး, ဘျီညါန့ၣ် တဒီးခံဘ့ၣ်နီၤ, ပှၤ, ညါတဒီး ဘျီ, ဝဲ, လၢဖံစီပံၤအီၤ တဒီဝံၣ်တၢ်တီၢ်ဝဲမး, တဒီထံခံယစဲးလီၤ, ဖးဂီၤတီလၢကွၢ်န့ၣ်, အဘီတပၢ်ဘၣ် ဖးလၢဂီၤ ပှၤ, ဖဲနာ်က့ၤလိၣ်တဲယဘၣ်, ကြၢးကဒီးယလီၤ, ဘၣ်တဒီဖိဒ်ကဲဒီး, ဒီးန့ၣ် နတုၤထီၣ်ဒီးမူတူၢ်, မူတူၢ်ဘဲကွၢ်, တဒီး, တုၤထီၣ်မူတူၢ် အ့န့ၣ်ကွၢ် ထံဆး ကဲ တၢ်တဲဒၣ်ဝဲ ပအီၣ်ဒီးဘၣ်ဂီၢ်ပြးလံနီၤ, ပအီၣ်ဒီးဘၣ်ဂီၢ်လံနီၤ, ပအီၣ်မ့ၢ်ဝံၣ်မးတၢ်နံၤညါနီၤ, ပတဟဲဘၣ်ဖးယံာ်လံဖဲ, မ့ၢ်လၢဖိထံလီၤထံလီၤအံၤဒီး, အီၣ်မ့ၢ်ဝံၤလံခဲန့ၣ် ပအီၣ်မ့ၢ်ဝံၣ်မးနီၤ, ပကမၤကတၢၢ်တၢ်ဝံၣ်ဖဲလီၤ, ထံၣ်သးတၢ်မုၢ်လၢခံကၤဒီး တၢ်ဒုးကိးဒဲးလၢတၢ်ကွၢ်တၢ်မူဒီးဟ့ၣ်ဂံၢ်ဘါပှၤနီၤ, တၢ်ဒုးကိးဒဲး bye bye. ဒီပုၢ်ဝဲၢ်ခါန့ၣ်ဒီး ပအီၣ်မ့ၢ်ဝံၤလံနီၤ, မ့ၢ်ကဒ့မၤဒိၣ်မးနီၤ, ခါန့ၣ်ဒီး တၢ်မူဒီးပကဒိးပှဲၤလီၤနီၤ, တၢ်မူဒီးပကဒိးတီလၢ ကွၢ်ဒီးလၢခါဆူညါနီၤ, ပှၤလၢကွၢ်တၢ်မူသ့ၣ်တဖၣ်ဒီး စံးဘျုးဘၣ်လၢအိၣ်ဆူၣ်အိၣ်ချ့မၤန့ၢ်အကဲ သ့ၣ်ညါကိးနီၢ်ဂၤဒဲး, တၢ်မံၤနီၢ်ဘၣ်တဂ့ၤနီၤ, ကိး like ကိး share ကိး subscribe နီၤ, ကိးတံာ်တာ်ကဲအံၤနီၤ ဒီပုၢ်ဝဲၢ်နီၤ, တၢ်ဘျုး.